ဟါလၢအဂ့ၤ, ဟါလၢအဂ့ၤကိးဒံနီၢ်ဂၤဒဲးနီၤ. ယအိၣ်ဒီးအဝဲန့ၣ် ယတပာ်သူၣ်ပာ်သးဝဲဒၣ် ထံရူၢ်ကီၢ်သဲးတပၤတၢ်ကစီၣ်အါအါလၢၤဘၣ်နီၤ အဝဲန့ၣ်, ဒီး KNU မၤဝဲဒၣ်တၢ်ဃုထၢနီၤ, ဒီးယတနၢ်ဟူမးဘၣ် နာ်က့သ့ၣ် KNU အ chairman ထီၣ်လၢအသီလံအဃိသတးန့ၣ် ဆိကမိၣ်ကတဲဘၣ်ဃးတစဲးဖိနီၤ. ဒီးယထံၣ်ဝဲဒၣ်လၢပှၤ post လီၤဝဲဒၣ်လၢအဝဲန့ၣ် ပှၤလဲၤထီၣ် ပှၤလဲၤဟဲထီၣ်ဝဲဒၣ်အဝဲန့ၣ် ခၢၣ်စးမ့ၢ်နီၤ, ခၢၣ်စးကီၢ်ရ့ၣ်တဘ့ၣ်တဘ့ၣ် ခၢၣ်စးလၢအဟဲထီၣ်ဝဲဒၣ်သ့ၣ်တဖၣ်အံၤဒီး နကထံၣ်ဘၣ်ဝဲဒၣ်နီၤ ဖဲအံၤန့ၣ် လၢတၢ်ဂီၤပူၤန့ၣ်နီၤ တၢ်သ့ၣ်တဖၣ်အံၤန့ၣ် မ့ၢ်ခၢၣ်စးမ့ၢ်ဧါနီၤ, KNU ကညီဒီကလုာ်စၢဖှိၣ်ကရၢ 17 ဘျီတဘျီ Congress ခၢၣ်စးလၢအနုာ်လီၤဒိဃုထၢသးသ့ၣ်တဖၣ်နီၤ, ပကွၢ်စၢ်ဝဲပှၤလၢအဒိဃုထၢသးသ့ၣ်တဖၣ်နီၤ, တၢန့ၣ် စီၤကွဲၤထူဝ့လီၢ်ခၢၣ်သး, ခံန့ၣ် စီၤတၢ်ဒိၣ်မူလီၢ်ခၢၣ်သး, သၢန့ၣ် စီၤဆၢပှဲၤစတံလီၢ်ခၢၣ်သး ဆိကမိၣ်စတံန့ၣ် သ့ၣ်ညါဝဲန့ၣ်, လွံၢ်န့ၣ် စီၤလါထိဖိဒံလီၢ်ခၢၣ်သး, ယဲၢ်န့ၣ် စီၤ Roger Khin လီၢ်ခၢၣ်သး, ဃုန့ၣ် စီၤသမ့ၣ်ထိလီၢ်ခၢၣ်သး, နွံန့ၣ် နီၢ်ဒါဒါလီၢ်ခၢၣ်သး, ဃိးန့ၣ် စီၤပိပိာ်ထူအီၤလီၢ်ခၢၣ်သး, ခွံန့ၣ် စီၤကျၢၢ်စ့လီၢ်ခၢၣ်သး, ဒီး 10 န့ၣ်, အိၣ်လၢ 22 လံ 10 ဝဲလၢ okay, 10 န့ၣ် စီၤအဲၣ်ထူလီၢ်ခၢၣ်သး, 11 န့ၣ် စီၤတီနံလီၢ်ခၢၣ်သး, 12 န့ၣ် စီၤအဲၣ်ကလုာ်စ့လီၢ်ခၢၣ်သး, 13 န့ၣ် နီၢ်မၠဲၣ်ဖိလီၢ်ခၢၣ်သး, 14 န့ၣ် စီၤအါတိလီၢ်ခၢၣ်သး, 15 န့ၣ် နီၢ်ဖီဒ့တိလီၢ်ခၢၣ်သး, 16 န့ၣ် စီၤမၠါမၤလီၢ်ခၢၣ်သး, 17 န့ၣ် စီၤဒဲမၢခ့ ကၠံကၠံလီၢ်ခၢၣ်သး, 18 န့ၣ် စီၤတၢ်မျၢ်သီလီၢ်ခၢၣ်သး, 19 န့ၣ် စီၤကၢလၢမူလီၢ်ခၢၣ်သး, 20 န့ၣ် မၤဘါထိလီၢ်ခၢၣ်သး, 21 န့ၣ် စီၤကနဲဖီလီၢ်ခၢၣ်သး, ဒီး 21 နီၤ, 22 န့ၣ် မၤကန့ဒံလီၢ်ခၢၣ်သး, 23 န့ၣ် နီၢ်မ့ရံထ့လီၢ်ခၢၣ်သး, 24 န့ၣ် စီၤလီၤအဲၣ်မူလီၢ်ခၢၣ်သး, 25 န့ၣ် စီၤသီသံၣ်ဘှဲလီၢ်ခၢၣ်သး, 26 န့ၣ် 26 ဝဲနီၤ, စီၤကၠီၣ်မဲ, 27 န့ၣ် စီၤမ့လတၢ်တံပူနီၤ, လီၢ်ခၢၣ်သးလဲၣ်လဲၣ်လီၤနီၤ, စီၤကျိၣ်စ့ဒိၣ်နီၤ, 28 န့ၣ်, 29 န့ၣ် စီၤစ့ဘီ, 30 န့ၣ် နီၢ်လွဲထူစ့, 31 န့ၣ် စီၤအီၣ်စံၣ် သးဝါခးနီၤ, သးဝါခးန့ၣ် ဘၣ်ဃးလၢသုးတပၤနီၤ, သုးဝဲၤလီၤခိၣ်သ့ၣ်မ့ၢ်ဧါနီၤ, ဘျီဒ်န့ၣ် 32 န့ၣ် စဖါလိဟ့ၣ်မၤကၠီၣ် သးဝါခးစ့ၢ်ကီး, 33 န့ၣ် စီၤအဲၣ်သူၣ်ဂဲၤ သးဝါခး, 33 ဘျီဒ်န့ၣ် 34 မ့ၢ်ဧါ, 34 အိၣ်ဖဲလဲၣ်, 34 ဃုာ်တဘၣ်လဲၣ်နီၤ, အိၣ်လၢအဝဲန့ၣ် 34 အလီၤမၢ်န့ၣ်နီၤ, လၢယတၢ်ဖဲအံၤန့ၣ်နီၤ, ဆိပှၤတီၤထီၣ်ဝဲခါန့ၣ် ယ copy တဘၣ်, ဒီးလၢ 46 န့ၣ် နီၢ်မူရ့ဆၢ, မူရ့ဆၢ ချၢၣ်လွံၢ်ထူၣ်, စီၤဟဲဂ့ၤနီၤ, 47 န့ၣ် ချၢၣ်လွံၢ်ထူၣ်, 48 န့ၣ် စီၤဝါစ့ ချၢၣ်လွံၢ်ထူၣ်, 49 န့ၣ် စီၤၡံထူ ချၢၣ်လွံၢ်ထူၣ်, 50 န့ၣ် စီၤစၢဒိၣ် ချၢၣ်လွံၢ်ထူၣ်, 51 န့ၣ် စီၤမုၢ်စ့ ချၢၣ်လွံၢ်ထူၣ်, 52 န့ၣ် စီၤယိၤၡံ ဒူပျၢ်ယၣ်, 53 န့ၣ် စီၤကိၣ်ထူ ဒူပျၢ်ယၣ်, 54 န့ၣ် စီၤဘူဖီ ဒူပျၢ်ယၣ်, 55 န့ၣ် စီၤမိစဲဖးအါ, 56 န့ၣ် စီၤဖိစၢဖးအါ, အဃိန့ၣ် ခါမဒါယၤ Okay, ဒီးမ့ၢ် KNU မၤဝဲဒၣ်တၢ်ဃုထၢဒ်လဲၣ်အီၤဒ်န့ၣ် တသ့ၣ်ညါစ့ၢ်ကီးဘၣ်နီၤ, ယၤန့ၣ် ယတအိၣ်ဘၣ်လၢ KNU တၢ်ပၢဘၣ်နီၤ, အဃိန့ၣ် ပကွၢ်စးဖဲအံၤန့ၣ် တဲဒၣ်လၢ KNU ကညီဒီကလုာ်စၢဖှိၣ်ကရၢတဝဲန့ၣ် မၤဝဲဒၣ် Congress 17 ဘျီတဘျီတဝဲ လၢလါမ့ၤ 2 သီအနံၤတဝဲန့ၣ်နီၤ အဝဲသ့ၣ်စဲးမၤဝဲဒၣ်, ဒီးအဝဲသ့ၣ်ဃုထၢဝဲဒၣ် ဥက္ကဋ္ဌ ပှၤပၢၤလီၢ်ဆ့ၣ်နီၤလၢအသီနီၤ, အဝဲန့ၣ် ပဒိၣ်ကွဲၤထူဝ့နီၤ, တၢ်ဃုထၢထီၣ်ဝဲဒၣ် ပဒိၣ်ကွဲၤထူဝ့တဝဲ လၢအမ့ၢ်ဝဲဒၣ် KNU ပှၤပၢၤလီၢ်ဆ့ၣ်နီၤ အဂၤ 10 နီၤ, နီၣ်ဂံၢ် 10 ဂၤလံမ့ၢ်နီၤ. ဒီးတၢ်ဃုထၢ 17 ဘျီဝဲအံၤန့ၣ် တၢ်မၤဝဲဒၣ်လၢလါအ့ဖြ့ၣ် 24 သီ တၢ်စးထီၣ်ဝဲဒၣ်, မၤဝဲဒၣ်လၢ KNU တၢ်ပၢလီၢ်ကဝီၤပူၤတၢ်လီၢ်တတီၤ, ဒီး လၢသုးက့နွံဘ့ၣ်တဝဲန့ၣ် ခၢၣ်စးတဝဲဟဲထီၣ်ဝဲဒၣ်န့ၣ် အိၣ်ဝဲဒၣ် 100 ဘျဲၣ်, ဒီး ခၢၣ်စးလၢအနုာ်လီၤတၢ်ဃုထၢန့ၣ် အိၣ်ဝဲဒၣ် 56 ဂၤ, ဒီးခိၣ်နၢ်သီသ့ၣ်တဖၣ်န့ၣ် အဝဲသ့ၣ်ဃုထၢဝဲဒၣ်လၢတၢ်ဟ့ၣ်ဝဲဒၣ်တၢ်ဖးခူသူၣ်နီၤ, လၢဝဲ mask န့ၣ်, ဒီးဃုထၢဝဲဒၣ်န့ၣ်နီၤ တဲဒၣ်ခဲအံၤန့ၣ် ပဒိၣ်စီၤကွဲၤထူဝ့တဝဲကဲထီၣ်ဝဲဒၣ် ဥက္ကဋ္ဌ န့ၣ်လီၤ. ဒီး Congress ဝဲအံၤန့ၣ် လၢတၢ်ကရၢကရိနီၤ ပှၤလၢ လီၢ်လၤဒိၣ်ကတၢၢ်နီၤ ယဲၢ်ခါနီၤ အမြင့်ဆုံးရာထူးနီၤ အိၣ်ဝဲဒၣ်ယဲၢ်ခါ, အဝဲန့ၣ် ပဒိၣ်ကွဲၤထူဝ့တဝဲဒိးန့ၢ်ဘၣ်ဝဲဒၣ်လၢ ပၢၤလီၢ်ဆ့ၣ်နီၤ ဒီးအိၣ်တ့ၢ်ဒံးဝဲဒၣ်လၢအဝဲန့ၣ် ပၢၤလီၢ်ဆ့ၣ်နီၤခံဂၤတဂၤမ့ၢ်ဂ့ၤနီၤ နဲၣ်ရွဲၣ်မ့ၢ်ဂ့ၤ နဲၣ်ရွဲၣ်သဃဲၤမ့ၢ်ဂ့ၤ ဒီးတၢ်သ့ၣ်တဖၣ်န့ၣ် တၢ်ကစဲးဃုထၢဝဲဒၣ်အီၤ, ဒီးခဲအံၤန့ၣ်နီၤ တၢ်ဃုထၢတဘျီညါအံၤန့ၣ် ခၢၣ်စးလၢကီၢ်စဲၣ်နွံဘ့ၣ်လၢာ်တဝဲဟဲထီၣ်ဝဲဒၣ်ဒီး လၢတီအူကီၢ်ရ့ၣ်သုးက့ခံဖဲန့ၣ် မုၢ်တြီၤသုးက့ယဲၢ်နီၤ အဝဲန့ၣ် ခၢၣ်စးသ့ၣ်တဖၣ်န့ၣ် ဟဲထီၣ်ဝဲဒၣ်တတုၤဘၣ် ဘၣ်ဆၣ်ဒီး ဘၣ်ဃးဝဲဒၣ်လၢ တၢ်ဃုထၢထီၣ်ဝဲဒၣ်ခိၣ်နၢ်သီတဝဲန့ၣ်နီၤ တၢ်နုာ်လီၤဟ့ၣ်ဝဲဒၣ်တၢ်ဖးမ့ၢ်ဂ့ၤ, ဒီးတၢ်တူၢ်လိာ်ဝဲဒၣ်တတူၢ်လိာ်မ့ၢ်ဂ့ၤ အဝဲသ့ၣ်တပာ်ဃုာ်ဘၣ်မ့ၢ်နီၤ သုးက့ခံဒီးသုးက့ယဲၢ်တဝဲ, ဒီး KNU သုးက့ယဲၢ်ဖဲန့ၣ် တပၤစ့ၢ်ကီးန့ၣ် ဘၣ်ဃးဝဲဒၣ်လၢ Congress ဝဲန့ၣ် အဝဲသ့ၣ် တီထီၣ်ကွဲးတီထီၣ်စ့ၢ်ကီးဝဲဒၣ်လၢလံာ်နီၤ လံာ်အကြံပြုနီၤ အဝဲန့ၣ်တၢ်ဟ့ၣ်ကူၣ်ဟ့ၣ်ဖးလၢ Congress တဝဲ အဝဲကွဲးတီထီၣ်စ့ၢ်ကီးဝဲဒၣ်လၢလံာ်, ဒ်န့ၣ်အသိးန့ၣ်နီၤ လၢအဝဲန့ၣ်ကီၢ်ရ့ၣ်နွံဘ့ၣ်တဝဲအကျါန့ၣ်နီၤ အဝဲန့ၣ် သုးက့ခံတဝဲနီၤ ခၢၣ်စးတဝဲ အနုာ်လီၤဒိဃုထၢသးတအိၣ်ဘၣ် ဒီးအဟ့ၣ်တၢ်ဖးစ့ၢ်ကီးတအိၣ်ဘၣ် ဘၣ်ဆၣ်ဒီးလၢကီၢ်ရ့ၣ် အဂၤသ့ၣ်တဖၣ်ဟဲထီၣ်မ့ၢ်နီၤ ဒီးပှၤလၢအနုာ်လီၤခၢၣ်စးတဝဲန့ၣ်နီၤ အိၣ်ဝဲဒၣ် 75% အဃိန့ၣ် အဝဲသ့ၣ်မၤဒၣ်တၢ်ဃုထၢသ့နီၤ, ဒီးလၢ Congress တဝဲန့ၣ် KNU ကၠံငါကၠံမ့ၢ်နီၤ ခိၣ်နၢ်နီၤ ဒိၣ်ကတၢၢ်ယဲၢ် လီၢ်လၤဒိၣ်ကတၢၢ်ယဲၢ်ခါတဝဲန့ၣ်နီၤ တချုးလၢအဃုထၢဒံးဘၣ်န့ၣ် အဝဲသ့ၣ်နီၤ အယံၤ ဗဟိုအမြဲကော်မတီနီၤ ဃုထၢထီၣ်ဝဲဒၣ် ထီဘိကမံးတံာ်တဝဲ 45 ဂၤနီၤ မ့ၢ်ဝံၤန့ၣ်နီၤ ကပာ်ဂၢၢ်ပာ်ကျၢၤဝဲဒၣ် ပှၤ 45 ဂၤဝဲန့ၣ် မ့ၢ်ဝံၤဒီးနီၤ အဝဲသ့ၣ်ဃုထၢထီၣ်ဝဲဒၣ် ခိၣ်နၢ်လီၢ်လၤဒိၣ်ကတၢၢ်ယဲၢ်ခါ ဒီး ကဃုထၢက့ၤဝဲဒၣ်နီၤ လီၢ်လၤမူဒါအဂၤသ့ၣ်တဖၣ် ဒီးခိၣ်နၢ်သ့ၣ်တဖၣ်ကဃုထၢက့ၤစ့ၢ်ကီးဝဲဒၣ်န့ၣ်လီၤ. ဒီးလၢအပူၤကွံာ်လါအ့ဖြ့ၣ် 29 သီအနံၤတဝဲန့ၣ်နီၤ တၢ်ဃုထၢဝဲဒၣ် ပတြီၢ်နီၤ အဝဲန့ၣ်လီၢ်ခၢၣ်သး ထီဘိကမံးတံာ်တဝဲနီၤ တဲဒၣ်လၢဃုထၢဒၣ်လၢ online န့ၣ် ပှၤနုာ်လီၤ မၤဟးဂီၤတၢ်နီၤ အိၣ်ဝဲဒၣ်အဃိန့ၣ် တၢ်တကဲထီၣ်ဝဲဒၣ်ဘၣ်. ဒီးလၢလါမ့ၤ 1 သီအနံၤတဝဲန့ၣ်နီၤ က့ၤစးထီၣ်ကဒါက့ၤဝဲဒၣ်နီၤ ဒီးယဖးဘၣ်န့ၣ် ဒ်သိးပှၤဘၣ်ဟ့ၣ်တၢ်ဖးနီၣ်ဂံၢ်န့ၣ် ကအိၣ်ဝဲဒၣ်ဆံးအါလဲၣ် 100 ဆံးအါလဲၣ် ဒီးပှၤဟ့ၣ်တၢ်ဖးန့ၣ် ထီၣ်ဘးဝဲဒၣ်လၢ 200 သ့ၣ်ဧါ. စံးတၢ်န့ၣ် ပှၤဟ့ၣ်တၢ်ဖးလၢအတမ့ၢ်တတီဘၣ်န့ၣ် ပာ်ဃုာ်ဝဲဒၣ်အဃိန့ၣ် အဝဲသ့ၣ်က့ၤဃုထၢကဒါက့ၤဒၣ်တဘျီလၢလါမ့ၤထီၣ် 1 သီအနံၤ ဒီး KNU Congress ဝဲအံၤန့ၣ် တၢ်မၤဝဲဒၣ်လၢ KNU တၢ်ပၢလီၢ်ကဝီၤတတီၤ, ဒီးပှၤနုာ်လီၤခဲလၢာ်န့ၣ်မ့ၢ်ဝဲဒၣ် 100 ဘျဲၣ်, ဒီးခဲအံၤန့ၣ် ပှၤလၢအကဲဒၣ် KNU ပၢၤလီၢ်ဆ့ၣ်နီၤလၢအမ့ၢ်ဒၣ် သုးခိၣ်ကျၢၢ်စီၤမူတူစ့ဖိန့ၣ်နီၤ အဝဲတနုာ်လီၤဝဲဒၣ်တၢ်ဃုထၢ လၢအဝဲန့ၣ် Congress 17 ဘျီတဘျီဝဲအံၤဘၣ်နီၤ, ဒီးတဲဒၣ်လၢ ဥက္ကဋ္ဌ န့ၣ် ခရိုင်ဥက္ကဋ္ဌ ရာထူးသက်တမ်းနီၤ, ဘၣ်ဃးလၢပှၤကဲဝဲဒၣ် ပၢၤလီၢ်ဆ့ၣ်နီၤမ့ၢ်ဂ့ၤ ဒီးကီၢ်ရ့ၣ်နီၤ ပၢၤလီၢ်ဆ့ၣ်နီၤသ့ၣ်တဖၣ်န့ၣ် အဝဲသ့ၣ် နုာ်လီၤဒိဃုထၢအသးသ့ဒၣ်ခံဘျီလီၤနီၤ, ခံဘျီလီၤ. ဒီးလၢအပူၤကွံာ်န့ၣ် လၢတၢ်ဃုထၢ 16 ဘျီတဘျီနီၤ, KNU Congress တဝဲန့ၣ် တၢ်မၤဝဲဒၣ်လၢ 2017 ဖဲန့ၣ် လါအ့ဖြ့ၣ်အပူၤ, ဒီး KNU တၢ်ပၢ တၢ်အိၣ်သူၣ်လီၤသးအသိးနီၤ, လီၢ်ခၢၣ်သးဒီးကီၢ်ရ့ၣ်ကီၢ်စဲၣ်သ့ၣ်တဖၣ်န့ၣ် ဘၣ်တၢ်ပာ်လီၤဝဲဒၣ်လၢ Congress န့ၣ် 4 နံၣ်တဘျီ တၢ်ကဃုထၢထီၣ်ဝဲဒၣ် ဘၣ်ဆၣ်ဒီး တၢ်ကမၤဒၣ် Congress 4 နံၣ်တဘျီဒီးမၤတၢ်ဃုထၢမး ဘၣ်ဆၣ်ဒီးခီဖျိလၢ COVID-19 တၢ်ဆူးတၢ်ဆါလီၤဝဲဒၣ်လၢဟီၣ်ခိၣ်ဒီဘ့ၣ် ဒီးကီၢ်ပယီၤတဝဲန့ၣ်နီၤ တၢ်ပူထီၣ်လီထီၣ်ကဲထီၣ်ဝဲဒၣ်ဝံၤအလီၢ်ခံန့ၣ် Congress တဝဲန့ၣ် ဘၣ်တၢ်သုးဝဲဒၣ် 2 နံၣ်ညါအဃိန့ၣ်နီၤ 4 နံၣ်ပှဲၤမးန့ၣ် တၢ်မၤကဲဒၣ် Congress တဘျီဝဲအံၤ ဒီးစးထီၣ်ဝဲဒၣ်လၢ KNU ဘၣ်တၢ်ဒုးအိၣ်ထီၣ်ဝဲဒၣ်ခီၣ်ထံးနီၤ လၢ 1947 ဖဲန့ၣ်န့ၣ်နီၤ စီၤစၣ်ဖိသ့ၣ်နီၤ အဝဲကဲဝဲဒၣ်ပလီၢ်ဆ့ၣ်နီၤခီၣ်ထံးကတၢၢ်တဂၤ ဒီးလၢ 1947 ဖဲန့ၣ် ဒီးတုၤလၢ 1950 ဖဲန့ၣ်နီၤ အဝဲန့ၣ် စီၤဘးအူကၠံနီၤ 1950 တုၤလၢ 1953 ဖဲန့ၣ်န့ၣ် စကီၤလၢၢ်တီ 1953 တုၤဝဲဒၣ်လၢ 1963 ဖဲန့ၣ်န့ၣ် စီၤ Hunter သးမှ့ ဒီး 1963 တုၤဝဲဒၣ်လၢ 1975 ဖဲန့ၣ်န့ၣ် မၢဘၣ်စၣ်နီၤ 1976 တုၤဝဲဒၣ်လၢ 2000 အံၤန့ၣ် ဗိုလ်ချုပ်ကြီး စီၤဘိုးမြနီၤ သုးခိၣ်ကျၢၢ်ဘိးမြ ဒီး 2000 တုၤဝဲဒၣ်လၢ 2008 န့ၣ် ပဒိၣ်စီၤဘးသ့ၣ်စ့ၣ် ဒီး 2008 တုၤဝဲဒၣ်လၢ 2012 န့ၣ် သုးခိၣ်ကျၢၢ်စီၤတၢ်မျၢ်ဘီ ဒီး 2012 တုၤဝဲဒၣ်လၢ 2023 န့ၣ် မ့ၢ်ဝဲဒၣ် သုးခိၣ်ကျၢၢ်မုၢ်တူစ့ဖိ အဝဲသ့ၣ်ဟံးမူဟံးဒါဝဲဒၣ် ဒီးခဲခဲအံၤန့ၣ် ပဒိၣ်စီၤကွဲၤထူဝ့အကဲဝဲဒၣ်နီၤ KNU အပလီၢ်ဆ့ၣ်နီၤနီၣ်ဂံၢ် 10 န့ၣ်လီၤနီၤ. အဃိန့ၣ် here you go နီၤ ပှၤကညီဖိသ့ၣ် သုထံရူၢ်ကီၢ်သဲးနီၤ ယတဲန့ၢ်ဒၣ်သုလီၤနီၤ ကွၢ်လၢသုကစၢ်စဲးတဲာ်လီၤနီၤ ယဝဲန့ၣ် ယတနၢ်ပၢၢ်သုထံရူၢ်ကီၢ်သဲးဘၣ်ဒီး ယ bye bye လံနီၤ အဃိသတးန့ၣ် ယမၤထံရူၢ်ကီၢ်သဲးတဘၣ်က့ဘၣ်နီၤ ယတမ့ၢ်ပှၤ politician ဘၣ်နီၤ ယမ့ၢ်ဒၣ်ပှၤ YouTuber လီၤ အဃိသတးန့ၣ်နီၤ ဒ်လဲၣ်ဂ့ၤသ့ၣ်န့ၣ်နီၤ လီၤဂာ်ဝဲဒၣ်လၢ KNU ဝဲအံၤဒ် သုးခိၣ်သုးနၢ်သ့ၣ်တဖၣ်အံၤဒ် ကပၢန့ၢ်သုတၢ်တစိၤသးလီၤနီၤ အဃိန့ၣ် မၤတဘၣ်ဘၣ်နီၤ သးကညီၤသုဒိၣ်မးဘၣ်ဆၣ်ဒီးမၤတဘၣ်ဘၣ် မၤတဘၣ်ဘၣ်နီၤ သုသးလီခိၣ်နၢ်လၢအသီဘၣ်ဆၣ်ဒီး ပယီၤတဲဒၣ်လၢ ဒံးပဲဒံးပိာ်လီၤနီၤ ကဟဲထီၣ်ဒၣ်လၢ နဃးတဖျၢၣ်အပူၤန့ၣ် အိၣ်တၢ်ဝဲန့ၣ်ဒ်ကဟဲထီၣ်ဒၣ်တၢ်ဝဲန့ၣ်လီၤနီၤ အဃိသတးန့ၣ် ခိၣ်နၢ်လၢအသီလၢသုလိၣ်ဘၣ်န့ၣ် ကထီၣ်ဝဲဒၣ်ဒ်လဲၣ်အီၤဒ်န့ၣ် ဆိကမိၣ်ဒ်တၢ်ဟူးဂဲၤဒ်ကဘၣ်အိၣ်မးနီၤ ဘၣ်မနုၤဃိလဲၣ် တၢ်ခိၣ်နၢ်ပၢတၢ်တဖုတကရၢဝဲန့ၣ်နီၤ အမံၤမ့ၢ်ဆီတလဲတဂၤတဂၤဘၣ်ဆၣ်ဒီး အဝဲသ့ၣ်ပကတဲတၢ်လၢ control ဃာ်ဒီးလၢလီၢ်ခၢၣ်သးဒီးအဝဲန့ၣ် ဖးယံာ်လံအဃိသတးန့ၣ် တၢ်ဆီတလဲတအိၣ်ဘၣ်မးနီၤ အဃိန့ၣ် တၢ်ဆီတလဲမ့ၢ်တအိၣ်ဘၣ်န့ၣ် ပှၤကမျၢၢ်န့ၣ် သးလီဒၣ်တၢ်ဆီတလဲလီၤ အဃိသတးန့ၣ်နီၤ ခိၣ်နၢ်လၢမ့ၢ်အဲၣ်ဒိးစဲးပၢဒံးတၢ်အီၤဒ်န့ၣ်နီၤ ကဘၣ်မၤဝဲဒၣ်တၢ်ဆီတလဲနီၤ ကဘၣ်ဒုးအိၣ်ထီၣ်ဝဲဒၣ်တၢ်ဆီတလဲလီၤ ဒုးအိၣ်ထီၣ်ဝဲဒၣ်တၢ်ဆီတလဲမ့ၢ်တန့ၢ်ဘၣ်အီၤဒ်န့ၣ်နီၤ ပှၤကမျၢၢ်အီၤဒ်န့ၣ် အသးကလီၤဘှံးလီၤတီၤလၢအဝဲသ့ၣ်အတၢ်ပၢတၢ်ပြးအဖီလာ်လီၤ အဝဲန့ၣ်န့ၣ်နီၤ မ့ၢ်ဝဲဒၣ်ယၤတဂၤတၢ်ထံၣ်လီၤနီၤ okay. Myo Gibson, if it's me, I will like you for a new chairman. You should run next election. Sorry လီၤနီၤ ပှၤကတီၢ်သံယၤဂ့ၤ ပှၤညီရှဲအၢဒိၣ်မးနီၤ ယပျံၤဒိၣ်မးနီၤ အ့ၣ်လိာ်သးကၢမးနီၤ အဃိသတးန့ၣ် ယမၤဘူဘၣ်တဘျီလံအဃိန့ၣ် ဖုဝါအ့ၣ်လၢထူၣ်တမၤလၢၤဘၣ်နီၤ Please run next election. Good night, good night. အဃိန့ၣ် အိၣ်ဒၣ်ယဟ့ၣ်ခီဟ့ၣ်နီၤသုလီၤနီၤ သုဝဲသုတၢ်ထံၣ်အိၣ်ဒ်လဲၣ်န့ၣ် အိၣ်ဒၣ်လီၤလၢသုဝဲပှၤကညီဖိသ့ၣ်တဖၣ်ကစၢ်စုပူၤလီၤနီၤ ကွဲၤထူဝ့ if he doesn't bring DKBA, PC, BGF back to Kanyar as one, he should be fired in 1 year after elected. This is impossible နီၤ နမ့ၢ်မၢလၢအဝဲန့ၣ် နမ့ၢ်မၢလၢ ပှၤလဲၤဃုန့ၢ်နၤလၢ dinosaur မးန့ၣ် ပှၤဃုကဘၣ်ဒံးနီၤ နမၢလၢ DKBA, PC, BGF ဒုးဟဲက့ၤန့ၣ် No, it's not gonna happen နီၤ ယတဲဝံၤလံနီၤ အဝဲသ့ၣ်တမ့ၢ်လၢဝဲဒၣ်ပှၤမၤတၢ်ပၢၢ်ဆၢဘၣ် အဝဲသ့ၣ်ကဲပှၤမၤစံးပှၤယဲၢ်လံမးနီၤ အဃိသတးန့ၣ် တုၤမ့ၢ်လၢပှၤထံကျိၤမဲာ်စ့မဲာ်န့ၣ်နီၤ အဝဲန့ၣ်တညီလၢၤဘၣ်နီၤ အဃိသတးန့ၣ် အဝဲန့ၣ် ခိၣ်နၢ်လၢအထီၣ်န့ၣ် ကြၢးမၤတၢ်ဆီတလဲလၢဘၣ်ဃးလၢ policy မ့ၢ်ဂ့ၤ ဘၣ်ဃးလၢထံရူၢ်ကီၢ်သဲးမ့ၢ်ဂ့ၤ ဒီးဘၣ်မၤဂ့ၤထီၣ်ဝဲဒၣ် အဝဲန့ၣ် သုးသ့ၣ်တဖၣ်နီၤ တၢ်ကရၢကရိသုးသ့ၣ်တဖၣ်ဒီးတၢ်ဖီၣ်လိာ်သးစုသ့ၣ်တဖၣ်နီၤ တၢ်သ့ၣ်တဖၣ်န့ၣ် ကီၢ်ရ့ၣ်ကီၢ်စဲၣ်တဘ့ၣ်ဒီးတဘ့ၣ်နီၤ တၢ်အိၣ်သးဒၣ်ဝဲ တၢ်သ့ၣ်တဖၣ်န့ၣ်ကဘၣ်ဂ့ၤထီၣ်နီၤ မ့ၢ် DKBA BGF သးဒ်န့ၣ်ဒီး let them be နီၤ အဝဲန့ၣ် They pick around terrorist KNU. I don't know anymore, brother. Brother, I don't know. Tired of seeing those leaders' face နီၤ me too နီၤ me too နီၤ ယၤနာ်က့ ယတသ့ၣ်ညါ KNU ခိၣ်နၢ်သ့ၣ်မတၤသ့ၣ်ဘၣ်နီၤ လၢအဝဲန့ၣ် ယဟဲအိၣ်လၢဒဲကဝီၤမးန့ၣ် တသ့ၣ်ညါဘၣ်နီၤ အဃိန့ၣ် မ့ၢ်တဲဒီးပှၤဆိၣ်ပှၤ မ့ၢ်တတဲဒီးပှၤဆိၣ်ပှၤလီၤ အဃိသတးန့ၣ် တတဲလၢၤဘၣ်နီၤ လံ ဒုးသ့ၣ်ညါဒၣ်သုဒ်န့ၣ်လီၤ. Okay. ဒီးဖဲလၢ KNU မၤဝဲဒၣ်တၢ်ဃုထၢဒီးဃုထၢထီၣ်က့ၤဒၣ်ခိၣ်နၢ်လီၢ်လံၤဖီဃါသ့ၣ်တဖၣ်ဆၢကတီၢ်န့ၣ် မင်းအောင်လှိုင် တဝဲမၤဝဲဒၣ်မနုၤလဲၣ်နီၤ. ဖဲန့ၣ် ပကတဲဘၣ်ဃးဒၣ်တစဲးဖိ. Where is that picture? Okay. Alright နီၤ. ဒီးဖဲလၢအဝဲန့ၣ် တၢ်မၤသးဒ်အဆၢကတီၢ်ဒၣ်ဝဲန့ၣ် ပထံၣ်ဘၣ်ဝဲဒၣ်လၢ မင်းအောင်လှိုင် တဝဲန့ၣ် အဝဲကွဲးမုာ်ကဒီးဝဲဒၣ် Russia ပဒိၣ်ခၢၣ်စးသ့ၣ်တဖၣ်နီၤ လၢကဟဲဟးဝဲဒၣ်လၢ နေပြည်တော် န့ၣ်လီၤနီၤ. အဃိသတးန့ၣ်နီၤ မင်းအောင်လှိုင် အီၤဒ်န့ၣ် ပှၤထံဖိကီၢ်ဖိတတူၢ်လိာ်အီၤစ့ၢ်ကီးဘၣ်. အဝဲနာ်က့ဒီး တလီၤဆီဒီးအဝဲန့ၣ် တတဲလၢၤဘၣ်နီၤ. ဒီးအဝဲကမၤအိၣ်မံၤ မၤအိၣ်မဲာ်အိၣ်နါအဂီၢ်န့ၣ်နီၤ အဝဲကဘၣ်ကွဲးမုာ်သရူး ကွဲးမုာ် Russia နီၤ ကွဲးမုာ်အပၢ်ယၢ်သ့ၣ်တဖၣ်ဒီးယုၢ်လီၤနီၤ. အဃိသတးန့ၣ် တဲဒၣ် Russia ပဒိၣ်အခၢၣ်စးတဝဲန့ၣ် ဟဲတုၤဝဲဒၣ်လၢ နေပြည်တော် တဝဲ လၢတနံၤညါအံၤ ဂီၤခီ 1 နၣ်ရံၣ်အဆၢကတီၢ်န့ၣ်လီၤ. အဃိသတးန့ၣ် အကြမ်းဖက် မင်းအောင်လှိုင် ကွဲးမုာ်ဝဲဒၣ် Russia အစိုးရနီၤ Russia ပဒိၣ်ပပှၢ်အခၢၣ်စးတဝဲ လၢမ့ၢ်လါမ့ၤ 3 သီနံၤ ဂီၤခီ 1 နၣ်ရံၣ်တဝဲန့ၣ် ဟဲတုၤဝဲဒၣ်လၢ နေပြည်တော် အဝဲန့ၣ် ပယီၤသုးမီၤစိရိၤတၢ်ကစီၣ်တဝဲပာ်ဖျါထီၣ်ဝဲဒၣ် လၢမ့ၢ်လါမ့ၤ 3 သီအနံၤ ဂီၤခီ 1 နၣ်ရံၣ်န့ၣ်နီၤ ကဘီယူၤလၢဟဲတီဝဲဒၣ် Russia ပဒိၣ်ခၢၣ်စးသ့ၣ်တဖၣ် ဟဲတုၤဝဲဒၣ် ဒီးဟဲထံၣ်လိာ်သးလၢ တဘူၣ် မင်းအောင်လှိုင် ဒီးအဝဲသ့ၣ်န့ၣ် ကဟးထီၣ်က့ၤဝဲဒၣ်တနံၤဃီလီၤနီၤ. ဘၣ်မနုၤဃိလဲၣ် ကီၢ်ပယီၤပူၤန့ၣ် မ့ၣ်အူဒၣ်လဲာ်ဟဲဝဲဒၣ် တဘၣ်လီၢ်ဘၣ်စးလၢၤဘၣ်နီၤ. ပှၤအိၣ်လၢကီၢ်ပယီၤသ့ၣ်တဖၣ်နီၤ တဲဒၣ် ပှၤမ့ၣ်အူ မ့ၣ်အူတဟဲဘၣ်လီၢ်ဘၣ်စးန့ၣ် ကသူ Facebook တၢ်ကီတၢ်ခဲ ကဖီၣ်ဝဲဒၣ်တၢ်ကီတၢ်ခဲ ကတူၢ်ထီၣ်ထံအီၤတၢ်ကီတၢ်ခဲနီၤ ကဆ့လိာ်သးဒီးတၢ်အဲၣ်တီဒီးတၢ်ကီတၢ်ခဲနီၤ ကမၤအီၣ်စံးဝါယဲၢ်ဒီးတၢ်ကီတၢ်ခဲနီၤ. လၢန့ၣ်အီၤန့ၣ် မ့ၢ်အီၤလၢဒ်န့ၣ် အူပရိလဲၣ်လိၣ်နီၤ တဲဒၣ်လၢအထံကီၢ်န့ၣ် ကသ့ထီၣ်ဝဲဒၣ် မ့ၣ်အူသ့ၣ်လၢကဟ့ၣ်မၤစၢၤဝဲဒၣ်ယိၤကီၢ်နီၤ လၢအကစၢ်ထံလီၢ်ကီၢ်ပူၤမးန့ၣ် မ့ၣ်အူတအိၣ်ဘၣ်နီၤ. အဃိန့ၣ် Russia တဝဲဒ်တမ့ၢ်လၢဟဲအိၣ်လၢကီၢ်ပယီၤကမုာ်ဘၣ်နီၤ ဘၣ်မနုၤဃိလဲၣ် မ့ၣ်အူဟဲဝဲဒၣ်ပံာ်လ့ပံာ်လ့ဒီးအဝဲသ့ၣ် ကွၢ်ဝဲဒၣ်န့ၣ် လီၤဂာ်ဝဲဒၣ်လၢသရဲကားနီၤ နမ့ၢ်ကွၢ်ဝဲဒၣ်သဲပြဲၣ်အကါန့ၣ် မ့ၣ်အူဟဲပံာ်လံပံာ်လံမ့ၢ်ဧါနီၤ. အဃိသတးန့ၣ် Russia တဝဲန့ၣ် ဟဲဝဲဒၣ်တနံၤဃီဒီးဆ့ၣ်နီၤဝဲဒၣ်အခံတကိၢ်သွးဒံးဘၣ်န့ၣ် ကက့ၤကဒါက့ၤဝဲဒၣ်လၢ Russia န့ၣ်လီၤနီၤ. ဒီးဘၣ်ဆၢဘၣ်တီစ့ၢ်ကီးဝဲဒၣ်လၢနီၤ တရူး အဝဲန့ၣ် နိုင်ငံခြားရေးဝန်ကြီး နီၤ စံးတၢ်န့ၣ်ထံကီၢ်ဂၤကိတိာ်ဒၣ်ဝဲလၢအမံၤမ့ၢ်ဒၣ် Sinking နီၤ Sinking စ့ၢ်ကီးန့ၣ် ဟဲဝဲဒၣ်လၢအမဲရကၤစ့ၢ်ကီး အမဲရကၤဝဲဒၣ် ဟဲဝဲဒၣ်လၢကီၢ်ပယီၤစ့ၢ်ကီး လၢမင်းအောင်လှိုင်အတၢ်ကွဲးမုာ်အဖီခိၣ်န့ၣ်လီၤနီၤ. အဃိသတးန့ၣ်နီၤ မ့ၢ်တရူးပယီၤဒီး China နီၤ ထံၣ်လိာ်သးလၢအဝဲန့ၣ် ကီၢ်ပယီၤပူၤနီၤ အဝဲန့ၣ် Okay ဒီးတၢ်မၤသးအဂၤသ့ၣ်တဖၣ်လၢကီၢ်ပယီၤဒ်အံၤန့ၣ်န့ၣ် သုးမီၤစိရိၤဒၣ်ဝဲန့ၣ်နီၤ တဲဒၣ်လၢအကပျၢ်လီၤက့ၤဝဲဒၣ်နီၤ ပှၤလၢအဖီၣ်ဃာ်ဝဲဒၣ်တနီၤနီၤ ပှၤလၢအဖီၣ်ဃာ်ဝဲဒၣ်လၢ ပုဒ်မ 505 က နီၤ အဝဲန့ၣ် Article 505 နီၤ လၢပှၤလၢအမၤဘၣ်ဒိဝဲဒၣ် မင်းအောင်လှိုင် အမံၤလၤသးကပီၤလၢအတအိၣ်ဘၣ်နီၤ အမံၤလၤသးကပီၤတအိၣ်ဘၣ် နာ်က့သ့ၣ် ပှၤဒုၣ်ဒွဲၣ်အီၤန့ၣ် ဖၢနုာ်ပှၤလၢထးပူၤလီၤနီၤ. အဃိသတးန့ၣ် ပှၤလၢအလီၤဘၣ်ဒၣ်ဃိာ်အိၣ်တ့ၢ်ဒၣ်တနံၤဆံအဖီလာ်နီၤ လၢယမဲသ့ထီၣ်တဝဲဖဲန့ၣ်န့ၣ် အဝဲသ့ၣ်ကပျၢ်လီၤဝဲဒၣ်နီၤ ကပျၢ်လီၤဝဲဒၣ်နီၤ. ဒ်န့ၣ်အသိးလၢ ညောင်ဦးထောင် စ့ၢ်ကီးနီၤ ပှၤလၢအလီၤဘၣ်ဒၣ်လၢ ပုဒ်မ 505 က စ့ၢ်ကီးန့ၣ်နီၤ ကပျၢ်လီၤစ့ၢ်ကီးဝဲဒၣ်နီၤ. အဃိန့ၣ် ပယီၤသုးပဒိၣ်ပျၢ်လီၤပှၤနီၤ တဒူၣ်တဒူၣ်ဝံၤလံနီၤ ဘၣ်ဆၣ်ဒီး သုနီၣ်ဘၣ်ဒ်စီၤဖိခွါဒံးဧါ, စီၤဖိခွါ ပှၤကညီ reggae ပှၤသးဝံၣ်တၢ်မံၤဟူသၣ်ဖျါ ပယီၤသုးပဒိၣ်ဖီၣ်ဃာ်ဝဲဒၣ်နီၤ ဖးယံာ်လံ ကပျၢ်လီၤဝဲဒၣ်တဘျီ နၢ်ဟူဝဲဒၣ်လၢ အင်းစိန်ထောင် နီၤ ဟဲက့ၤထီၣ်ဝဲဒၣ်တုၤလၢတၢ်ချၢလီၤနီၤ ပယီၤသုးက့ၤဖီၣ်ဒၢးနုာ်ကဒါက့ၤအီၤနီၤ. အဃိသတးန့ၣ်နီၤ စီၤဖိခွါနီၤ တၢ်အိၣ်သးမၤဒ်လဲၣ် ပတသ့ၣ်ညါဘၣ်နီၤ ပဆၢမုၢ်လၢ်ဒီးလၢ သုးမီၤစိရိၤတဝဲန့ၣ်နီၤ ကပျၢ်လီၤက့ၤအီၤချ့ချ့နီၤ. မ့ၢ်ဘၣ်တဲန့ၣ်နီၤ ပယီၤသုးမီၤစိရိၤတဝဲန့ၣ်နီၤ ပျံၤဝဲဒၣ်အဝဲတၢ်သးဝံၣ်သ့ၣ်တဖၣ်နီၤ လၢထီဒါဝဲဒၣ်ပယီၤသုးမီၤစိရိၤမ့ၢ်နီၤ. အဃိန့ၣ် ခဲ သုတၢ်သံကွၢ်သံဒိအိၣ်ဧါ. ကွယ်ထူဝ့ တက်လာတာ ဘယ်သူရွေးတာလဲ တစ်ချက်မေးကြည့်ပေးပါလား နီၤ. Okay ဖဲအံၤန့ၣ် ဒီပုၢ်ဝဲၢ်ကညီဖိတဲဝဲဒၣ်နီၤ ကွယ်ထူဝ့ ဟဲထီၣ်န့ၣ် မ့ၢ်မတၤဃုထၢထီၣ်အီၤလဲၣ်နီၤ. မ့ၢ်မတၤဃုထၢထီၣ်လဲၣ်, ခၢၣ်စးအဂၤ 100 ဘျဲၣ်လၢအဟဲထီၣ်ဝဲဒၣ်သ့ၣ်တဖၣ်န့ၣ် ဃုထၢထီၣ်ဝဲအီၤ မ့ၢ်ဧါနီၤ. အဃိသတးန့ၣ် ပကဘၣ်ဃုသ့ၣ်ညါခၢၣ်စးအဂၤ 100 ဘျဲၣ်သ့ၣ်တဖၣ် မ့ၢ်မတၤသ့ၣ်တဖၣ်လဲၣ်နီၤ, right? ကရင်ပြည်သူလို့ သတင်းထွက်တာ ငါကရင်တစ်ယောက်ပါ။ ရွေးချယ်ခွင့်ရှိရဲ့သားနဲ့ မဲတောင်မရွေးသေးဘူး၊ ကွယ်ထူဝင်းကို ရွေးလိုက်တယ်ဆိုတော့နော်။ ဟုတ်ပါတယ်နော်။ ဒီးတမံၤန့ၣ် ပထံလီၢ်ကီၢ်ပူၤတၢ်ဃုထၢန့ၣ် တဒ်သိးထံကီၢ်လၢပဟဲအိၣ်ဒ်သိးအမဲရကၤသ့ၣ်ဘၣ်မ့ၢ်, တမ့ၢ်ဒၣ် democratic ထံကီၢ်လၢတၢ်သဘျ့အိၣ်ဒံးဘၣ် မ့ၢ်ဧါနီၤ. ထံကီၢ်လၢအိၣ်ဒီးတၢ်ဒုးတၢ်ယၤဒီးလဲၤဝဲဒၣ်အကျဲအကျိၤအကျိၤအကျဲအီၤဒီးတမျိုးမ့ၢ်နီၤ. အဃိသတးန့ၣ် အဝဲသ့ၣ်ကီၢ်ရ့ၣ်ကီၢ်ဆၣ်သ့ၣ်တဖၣ် ဆှၢထီၣ်ဝဲဒၣ်ခၢၣ်စး, ဒီးခၢၣ်စးသ့ၣ်တဖၣ်န့ၣ် ဃုထၢန့ၢ်ဝဲဒၣ်လၢပဂီၢ်နီၤ. အဃိသတးန့ၣ် နအိၣ်လၢကီၢ်ရ့ၣ်ဖဲလဲၣ်, ဒီးနခၢၣ်စးန့ၣ်မ့ၢ်မတၤလဲၣ်နီၤ, ဃုသ့ၣ်ညါဝဲဒၣ်နခၢၣ်စးဝဲန့ၣ်, ဒီးနက့ၤသံကွၢ်ခၢၣ်စးန့ၣ် ဘၣ်မနုၤဃိနဃုထၢဝဲဒၣ်ကွယ်ထူဝင်းလဲၣ်နီၤ. အဝဲန့ၣ်အီၤဒ်န့ၣ် ကလဲၤဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ် သုဟဲလၢသုက့ယဲၢ်ဧါ, သုဟဲလၢသုက့ဃုဧါ, သုက့နွံဧါ, သုက့တၢဧါ, ခံသၢဧါ, လွံၢ်ဧါနီၤ, သုခၢၣ်စးသ့ၣ်တဖၣ်မ့ၢ်မတၤလဲၣ် လၢအဟဲထီၣ်ဝဲဒၣ် KNU Congress 17 ဘျီတဘျီဝဲအံၤ, ဒီးသုသံကွၢ်ဝဲဒၣ်အီၤ ဘၣ်မနုၤဃိဃုထၢဝဲဒၣ်ကွယ်ထူဝင်းလဲၣ်နီၤ. ဘၣ်ဆၣ်ဒီး တၢ်တခါန့ၣ် ပသ့ၣ်ညါဘၣ်စၢၤလံမ့ၢ်နီၤ, ပသ့ၣ်ညါဘၣ်စၢၤလံ ဘၣ်မနုၤဃိလဲၣ် ပှၤမၤတၢ်ဃုထၢန့ၣ် ပှၤသ့ၣ်တဖၣ်လီၢ်ကဟဲက့ၤထီၣ်က့ၤအလီၢ်လီၤနီၤ. ဖုမူတူစ့ဖိ, မူတူစ့ဖိအီၤဒ်န့ၣ် ကဲသးလၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိသတးန့ၣ်နီၤ, အဝဲန့ၣ် တၢ်အဝဲသ့ၣ်ကန့ၢ်ဘၣ်က့ၤလီၤမ့ၢ် ပှၤလၢအဝဲန့ၣ် ညီနုၢ်အိၣ်လၢတၢ်ခိၣ်ကျၢၢ်တဂၤလွံၢ်ဂၤသ့ၣ်န့ၣ် ကထီၣ်ဂ့ၤန့ၣ် ယတယာ်ဘၣ်လံမ့ၢ်နီၤ. အဃိသတးန့ၣ် ပှၤကညီတၢ်ပၢတၢ်ပြးအံၤန့ၣ် လီၤဂာ်က့ၤလၢအဝဲန့ၣ် ကၠီၤလိာ်ကၠီၤပၤတၢ်ပၢတၢ်ပြးနီၤ, ပၢတုၤလၢသံလီၤနီၤ, မ့ၢ်တဆိက့ မ့ၢ်တဘၣ်နီတမံၤဘၣ်န့ၣ် ပၢတံၢ်တံၢ်လီၤနီၤ အဃိန့ၣ် alright ကဲ တၢ်ဘျုးဒိၣ်မးလီၤနီၤ. ယကလဲၤဝဲဒၣ်လၢဆူညါ live streaming ဆူညါတခါန့ၣ် ယကတဲပၠးဝဲဒၣ်သုအဝဲန့ၣ် ပှၤဒီဖိပၢ်ဖျီသး, အဒီဖိပၢ်တံၢ်လီၤနီၤ, အဖိမုၣ်လၢအကစၢ်လီၤနီၤ, က့ၤန့ၢ်က့ၤဝဲဒၣ်ဒီးအဖိမုၣ်, မ့ၢ်ဝံၤန့ၣ်နီၤ အဖိအိၣ်ကဒီးဒံး, ဒီးအသီတခါန့ၣ် ကတဲပၠးဒၣ်ဘၣ်ဃးဝဲဒၣ်လၢ တၢ်ပိာ်မုၣ်တဂၤန့ၣ် မၤသံဝဲဒၣ်အတဲာ်တီအဖိမုၣ်နီၤ, မ့ၢ်ဝံၤန့ၣ် လဲၤတၢၤလီၤဝဲဒၣ်လၢ အဝဲန့ၣ် တၢ်ဖိသၣ်မုၣ်ဝဲန့ၣ် အမိၢ်ဟံၣ်မဲာ်ညါမ့ၢ်နီၤ, အဃိသတးန့ၣ် ဟီၣ်ခိၣ်ဝဲန့ၣ်ဒ့ခံလံနီၤ, အဃိန့ၣ် ပကလဲၤဝဲဒၣ်ဆူညါ ကွဲၤထူဝ့ကဲထီၣ်ကီၢ်ခိၣ်တဘျီဒီး တၢ်ဝ့ကအီၣ်ပှၤ, တၢ်ကွဲၤထူဝ့ ဝဲတဲတၢ်ဝ့ကအီၣ်နၤဝဲနီၤ မ့ၢ်ဧါ. Alright, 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 let's go to another live streaming, okay? နီၤ, ကလဲၤဝဲဒၣ်လၢ live streaming ဆူညါတခါအဃိန့ၣ် အိၣ်ခိးဒိကနၣ်ဘၣ်တက့ၢ်. ဒီပုၢ်ဝဲၢ်သ့ၣ် follow ဝဲဒၣ်ယ Facebook page, subscribe YouTube channel ဒီး like, share စ့ၢ်ကီးဝဲဒၣ်နီၤ, တၢ်ကစီၣ်ဝဲန့ၣ်တက့ၢ်.